နာ်က့ပယီၤန့ၣ် အဝဲဟီန့ၣ် လၢညါခီန့ၣ် အဝဲ အဟဲလီၤဟီန့ၣ် အကီချံဖိတဘ့ၣ် ကီဝဲတန့ၢ်ဘၣ် ခးဝဲဒီးကျိ ခးဝဲဒီးကျိဝံၤဘျီန့ၣ် အတၢ်တပတုာ်ဘၣ် လီၤတပတုာ်ဘၣ် တၢ်လဲၤပူၤဝံၤ လဲၤပူၤဘျီန့ၣ် အဝဲ ယဟဲထီၣ်က့ၤလၢလီၢ်ခံ ယဟဲထီၣ်လီၢ်ခံဘျီန့ၣ် အဝဲကီယၤခးယၤဒီးကျိ နာ်က့ဒီးခးယၤကျိန့ၣ် ယဒွးလၢအခးယၤကျိန့ၣ် တခးဘၣ်ယၤဘၣ်မး နာ်က့မုၢ်ဘျီဒီး ယကွၢ်လၢအဝဲဆဲးထီၣ်ကျိအီၤန့ၣ် ကခးယၤလၢမီထးဘျီဒီး ပတီၢ်တုၤလၢ မီထးပတီၢ်ဘျီဒီး ယဒွးဒီးယကဘၣ်လဲၤဆဲးလီၤမး ယမ့ၢ်တလဲၤဆဲးဘၣ်ဟီန့ၣ် ယဒွးဒီးယကစံးတတၢ်လီၤ နာ်က့ဒီးယကလဲၤဆဲးစးဘၣ်တထံၣ် တၢ်လၢညါခီပူၤကူၣ်န့ၣ် ပယီၤန့ၣ် အကီယၤမးမးမး ပယီၤန့ၣ် အခးယၤလၢမဲာ်ခါတၢ်တဝီ အိၣ်ဆူၣ်တၢ်တဝီ တုၤလၢကၠီညါ ပယီၤဒၣ်ဝဲ ဖးပူၤမျိန့ၣ်အိၣ်ဒၣ်ဝဲ တုၤလီၤလၢ စံမုၢ် ပဂၤကၠီညါပတီၢ်လီၤမး လၢစံမုၢ် လၢထးကပၤလီၤန့ၣ် ပဝဲယၤလၢ လၢဒိၣ်မျိန့ၣ် လၢဒိၣ်မျိန့ၣ်ဝဲ ယၤန့ၣ်ယအိၣ်လၢဖးပူၤမျိန့ၣ်ဘျီန့ၣ် ဒွးလၢအကီနၤဂ့ၤတလိၣ်ဘၣ် နာ်က့ဒီးဒွးဒီး ယကလဲၤဆဲးဒီး ယကဆဲးဘၣ်ဒီး ယကကါဘၣ်မး မ့ၢ်နတၢ်လိၣ်တၢ်လိၣ်ယၤလဲၣ်မ့ၢ်လဲၣ်န့ၣ် ယတသ့ၣ်ညါဘၣ် ဒီးအဝဲအတၢ်လိၣ်ဘၣ်ဒီး အတၢ်လိၣ်အိၣ်ဒီးယတၢ်လိၣ်ဟီန့ၣ် ယတသ့ၣ်ညါဘၣ်မး တၢ်လၢတဂၤဒီးတဂၤဟီန့ၣ် ယတကျၢၤက့ၤဘၣ် အကီယၤဒီးခးယၤ ခးနာ်က့ယၤန့ၣ် ခးယၤလၢယချၢခံဘၣ်တဘၣ်ဘၣ် နာ်က့န့ၣ် ကိးညါဒ်မ့ၢ်တဘၣ်ဘၣ် နာ်က့ယကွၢ်လၢယကျ့လၢယမဲာ်န့ၣ်ခံအီၤန့ၣ် ယကွၢ်န့ၣ်မး ပယီၤန့ၣ် ခးယၤလၢခးနာ်က့န့ၣ် ယဒွးယကလဲၤမး ယကနီၤလၢအပူၤ ယနီၤတပူၤဘၣ် တဒွး အဝဲ ဆဲးထီၣ်မီထးဒီး ခီခးယၤကျိလွံၢ်ခိၣ်လီၤန့ၣ် အဃိန့ၣ်ဘျီဒီး အဒွးဒီးယစံၣ်တပူၤတဘၣ်အဃိဒီး ယမ့ၢ်စံၣ်ပူၤနာ်က့ဒ်ဘၣ်ဆၣ် ယချံတကလီၤဆူၣ်လီၤ တမ့ၢ်ယချံဘၣ် နာ်က့ဒၣ်ယလဲၤကဲအီၣ်ပှၤပျဲၢ်လီၤ နာ်က့ယနီၣ်ပှၤချံ ယနီၣ်ပှၤချံဝံၤဘျီဒီး တၢ်ခဲလၢာ်ပှၤအါလၢနစုပူၤလီၤန့ၣ် အိၣ်လၢနစုပူၤလီၤ နာ်က့ဒီးယမၤလၢအဂ့ၤကတၢၢ်လီၤမး အဝဲဒွးယၤဟီန့ၣ် အဝဲဒွးယၤဟီန့ၣ်ဒီး ကီၢ်ဖံးထိ မမ ဒီးဆီမတဂၤန့ၣ် အဝဲဒွးယၤန့ၣ် နာ်က့ဒီးအဝဲဟီန့ၣ် လၢယလဲၤဆဲးချံန့ၣ် အမိၢ်လီၤယၤ အမိၢ်လၢအတုၤလၢချံခိၣ် မိၢ်ယၤတုၤလီၤန့ၣ် ယပံ အဝဲတဲဝဲ ပံစံးစဲး ယတၢ်ပံစံးဘၣ် ယမ့ၢ်ပံစံး ယနိၣ်ချံတန့ၢ်ဘၣ် ဘျီဒီးအမိၢ်လီၤယၤတုၤမဲာ်ကဲခိၣ်လီၤန့ၣ် တုၤလီၤယၤမဲာ်ကဲခိၣ်လီၤ ကယၤတဲဝဲ တဘၣ်တၢ်နီတမံၤဘၣ် ယတဲမး တၢ်ဖိတၢ်လံၤတမ့ၢ်ယကစၢ်တၢ်ဘၣ် တဲဝဲတမ့ၢ်နကစၢ်တၢ်နာ်က့န့ၣ် သးကဟံးအီၤမး ကပှ့ၤ နကစၢ်တၢ်နာ်က့န့ၣ် သးကပှ့ၤ ဒီးယတဲဒၣ်နပှ့ၤဒီး ယတသ့ၣ်ညါပှ့ၤဘၣ်, ယဆါတသ့ဘၣ်, ယဲန့ၣ် ယတီလဲအီၣ်တၢ်ယိာ်လီၤ, ယတဲလိၤလိၤလီၤမး. နီၣ်ဂံၢ်ကသ့ဧါ. ယချံနီၣ်ဂံၢ်န့ၣ် 011, ယချံပနၢ် ယနီၢ်တၢ်တူၢ်ချံ, နီၣ်န့ၣ် 011 မး. နာ်က့လၢညါခီတဝီန့ၣ်, လၢညါခီန့ၣ် အဝဲခါဆိလၢဒဲ တၢ်တိပာ်, ဖါတံၢ်ကၠိလိာ်, ခးဝံၤလံ, ခးဝံၤလီၤန့ၣ် ဖါတံၢ်ကၠိလိာ်န့ၣ် အပိာ်လိာ်ခံယၤ, ဘူးဘူးလီၤနာ်က့ ယၤယချံပနၢ်န့ၣ်အဃၢ, အဝဲဟးဒီးချံဖိဖှံကဲမး, အဝဲလဲၤဘူးဝဲန့ၣ်, ကွဲပချံအီၤန့ၣ် ပချံပနၢ်လၢပတီတၢ်ကါယဲၢ်ခိၣ်လီၤလၢဒၣ် ပဃၢကဲဖိမး, ပလဲၤလီၤ ကမုာ်လၢလီၤ. တၢ်မၤပျံၤမၤဖုးန့ၣ် အမၤပျံၤမၤဖုးယၤနာ်က့လၢ အကီယၤဒီးအခါယၤကျိလီၤဒ်န့ၣ်, ယခါယၤန့ၣ် အခါယၤလၢယချၢခံအခါတဘၣ်ဘၣ်, နာ်က့တတုၤတဝီဘၣ်, တတုၤဝီဒီး နာ်က့ထံဒီးခါဘၣ်ယၤမး, နာ်က့ယသ့ၣ်ညါလၢပယီၤဒီးအခါယၤလံမး, နာ်က့လီၤဒီးယဘၣ်လဲၤဆဲးလီၤ, ယလဲၤဆဲးဘၣ်ဒီး ယသ့ၣ်ညါလၢတၢ်တမ့ၢ်န့ၣ်ယချံ, ယတီတၢ်ဃၢအတလၢလီၤန့ၣ် ပယီၤမ့ၢ်ခါယချံန့ၣ် မ့ၢ်ဖျိန့ၣ် မ့ၢ်လီၤစုန့ၣ် ယကဘၣ်ဟးဃုတၢ်လီၢ်တၢ်ကျဲလၢယကဂုာ်တၢ်ဖိတၢ်လံၤလၢယကတီအီၤပှၤတၢ်ဖိတၢ်လံၤခါန့ၣ် ယဂုာ်န့ၢ်တၢ်လီၢ်တအိၣ်လၢၤဘၣ်. တၢ်ထံခါန့ၣ် အဝဲအဂီၢ်မးလံမး. ဘၣ်ဒီး ကတဲဝဲဒၣ်လၢသးကအိၣ်န့ၣ်က့ၤ နၤက့လၢဘၣ်အိၣ်ဂၤန့ၣ် မ့ၢ်အအိၣ်ဝဲဒၣ်လဲၣ်က့ၤ. အဝဲဟီန့ၣ်တဲယၤမး, တဲဝဲအတဲယၤဟီန့ၣ် အဝဲတဲယၤလၢ တၢ်ဖိတၢ်လံၤန့ၣ် သးပှ့ၤ, တမ့ၢ်သးဟံးခီလီၤဘၣ်. ယတဲနဟံးခီလီၤနာ်က့ နတဟံးဘၣ်နာ်က့န့ၣ် နပှ့ၤနာ်က့ တၢ်ဖိတၢ်လံၤန့ၣ် ယတသ့ၣ်ညါပှ့ၤဘၣ်. မးမးတဖၣ်ပှ့ၤထဲလဲၣ် ယတသ့ၣ်ညါဘၣ်. ယဲန့ၣ် မ့ၢ်ဒၣ်လၢယတီလဲအီၣ်တၢ်ငါလီၤ, တမ့ၢ်လၢယဆါလဲအီၣ်တၢ်ဘၣ်. အကယၤတဲဝဲနနဲၣ်တီလၢ နနဲၣ်တီအီၤပှၤသုးဖိဧါ, နနဲၣ်တီအီၤပှၤတဝီဖိဧါ, ယတဲမး ယလဲၤတီအီၤပှၤတဝီဖိလီၤ. အဝဲတဲယၤတထံၣ်ဒီးလၢ ဘၣ်မနုၤလဲၣ်ဒီး သးမၤလီၤတၢ်အီၣ်န့ၣ် သးယဲၢ်ခးတအိၣ်လၢၤဘၣ်န့ၣ် သးအိၣ်ကၠီညါန့ၣ် သးယဲၢ်ခးတအိၣ်လၢၤဘၣ်န့ၣ် သးမၤလီၤတၢ်အီၣ်လၢဖါတံၢ်အီၣ်ဘၣ်ဒီး မၤယံၤအိၣ်န့ၣ် ဘၣ်မနုၤလဲၣ် အတၢ်စၢၤဆါဘၣ်လဲၣ်. လီၤန့ၣ် တၢ်ဖိတၢ်လံၤန့ၣ် ဟဲထီၣ်ကိးမုၢ်နံၤဒဲးန့ၣ် ပ ပှၤဆှၢတသ့န့ၣ် လၢသးမၤလီၤတၢ်တခါန့ၣ် ပှၤဆှၢတသ့ဘၣ်န့ၣ် တၢ်ဂ့ၢ်ကျဲကလဲာ်ဘိလဲၣ်, ယတဲလၢယဲယၤန့ၣ် တသ့ၣ်ညါဘၣ် တဘၣ်ဃးယၤဘၣ်မး, ယတဲလိၤလိၤလီၤမးယဲ.